ထိၣ်တၢ်လၢအဒံၣ်လီၤထူတဘ့ၣ်, ပှၤထူစံးဖိအိၣ်ဝဲတဂၤလီၤ. အဝဲလဲၤကွၢ်ဝဲအထိၣ်တၢ်သွံၣ်ဒ်သိးကသ့ၣ်ညါဝဲလၢ မ့ၢ်အထိၣ်တၢ်အံၤဒံၣ်လီၤလံဧါ, မ့တမ့ၢ်တဒံၣ်လီၤဘၣ်လဲၣ်န့ၣ်လီၤ. အဝဲထံၣ်ဝဲထိၣ်တၢ်ဒံၣ်ယိယိအလီၢ်န့ၣ်လၢအဒံၣ်ထူအဃိ, အဝဲကမၢကမၣ်ဝဲဒိၣ်မးန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ, ထိၣ်တၢ်အံၤ ဒံၣ်လီၤဝဲအဒံၣ်ထူကိးမုၢ်နံၤဒဲးန့ၣ်လီၤ. ပှၤထူစံးဖိအံၤ လဲၤထၢဝဲအထိၣ်တၢ်ဒံၣ်ထူကိးနံၤဒဲးန့ၣ်လီၤ. တဘျီအဝဲဆိကမိၣ်ဝဲလၢ မ့ၢ်ကွဲးသ့ၣ်ဖးထိၣ်တၢ်ဟၢဖၢန့ၣ် ကမၤန့ၢ်ဝဲတၢ်ထူးတၢ်တီၤခဲလၢာ်တဘျီဃီန့ၣ်လီၤ. အဃိ အဝဲဟံးန့ၢ်ထီၣ်ဒီတဘ့ၣ်ဒီး ကွဲးသ့ၣ်ဖးဝဲအထိၣ်တၢ်အံၤအဟၢဖၢလီၤ. တုၤအကွဲးသ့ၣ်ဖးထိၣ်တၢ်ဟၢဖၢဝံၤ တထံၣ်ဝဲတၢ်နီတမံၤဘၣ်. တၢ်လၢပျၢၤအံၤကတၢၢ်လံ. တၢ်လၢပျၢၤအံၤအဲၣ်ဒိးစံးဝဲ, ပှၤလၢအသးလီသးကွံတအါန့ၣ် တၢ်လီၤမၢ်န့ၢ်ကွံာ်အီၤခဲလၢာ်လီၤ.